မ့ၢ်အိၣ်ထံၣ်ပာ်ထံၣ်ခဲလၢာ်ကညီဖိသ့ၣ်သုဧၢ, သးပ့ၤနီၣ်ပယီၤလၢဖုခီအစိၤတဂ့ၤ, လၢအကျီသံသုမိၢ်သုပၢ်, သုပုၢ်သုဝဲၢ်, လၢသုအဲၣ်အီၤ. Okay, okay. ဖုကစၢၢ်ဟဲကဒီးလံနၤနီၤ, ဖုကစၢၢ်လီၤမၢ်လီၤမၢ်ဟဲပၢၢ်ထီၣ်ကၢ်သိးဘျုးမီၤထီၣ်တဘျီတဘျီ, နာ်က့တီၤညါဒုး ဘၣ်တဲအါထီၣ်တၢ်ကစီၣ်တစဲးဖိဧါနၤ, တဲအါထီၣ်တၢ်ကစီၣ်ဒီးမ့ၢ် ဖိလံၤမတၤကစီၣ်မဲာ်ကစီၣ်နါ ကအါထီၣ်ယၤ, ခဲအံၤန့ၣ် အခဲတၢ်ဂ့ၢ်တၢ်ကျိၤ လၢပတချုးလဲၤတၢ်ဂ့ၢ်တၢ်ကျိၤဒ်သိး ညီနုၢ်အပူၤကွံာ်လီၤ. သးအိၣ်ဆၢဂ့ၤဆၢဝါလီၤပသး တဘိယူၢ်ဃီလီၤ. ဒ်ပမ့ၢ်ပှၤကညီဖိသိး ပအိၣ်ဒီးတၢ်ထံတၢ်တီ ထူဒိၣ်ယွၤဒိၣ် အိၣ်ဒီးပှၤ တဘိယူၢ်ဃီအဃိ ပသးအိၣ်ဆၢဂ့ၤဆၢဝါလီၤပသး, မၤန့ၢ်အီၣ်ကဲပူၤဒုၣ်ပူၤဒါ ခါဆူညါအိၣ်က့ၤဒီးထံသဘျ့ကီၢ်သဘျ့ လၢမ့ၢ်ကညီကလုာ် လၢပပှၤကလုာ်ကျါ ပပှၤကညီဖိကျါကိးဒံကိးနီၢ်ဂၤဒဲး ပကသူၣ်ထီၣ်သကိးက့ၤ ပထံပကီၢ် ပကသူၣ်ထီၣ်သကိးက့ၤ တၢ်နၢ်ပၢၢ်လိာ်သး တၢ်အဲၣ်တၢ်ကွံ တၢ်ဃူတၢ်ဖိး မ့ၢ်ဖုကစၢၢ်တၢ်ဆၢဂ့ၤဆၢဝါ ဒီးတၢ်ဆၢမုၢ်လၢ်ဘၣ်ဒ်န့ၣ်လီၤ. ဖဲန့ၣ် တၢ်ဂ့ၢ်တၢ်ကျိၤလၢယက ဝဲကၠီဒုန့ၢ်သုန့ၣ် ပကလဲၤက့ၤဝဲဒၣ် အဝဲဒၣ်ဘၣ်ဃးလၢ တၢ်ဒုးခံဘျီတဘျီဝံၤလီၢ်ခံ, တၢ်ဒုးခံဘျီတဘျီဝံၤလီၢ်ခံ ပပှၤခိၣ်ပှၤနၢ် ပကီၢ်ခိၣ်စီၤဘီကၠံဒီးအတံၤသကိးသ့ၣ်တဖၣ် လဲၤလၢ လၢ် လၢဝ့ၢ်လိဒိၣ်မးနီၤ, လဲၤထံၣ်လိာ်သးဒီး ပံၣ်စၢ်အဲကလံး ပှၤမၤလဲၢ်အီၣ်ကီၢ်သ့ၣ်တဖၣ် ဒီးလဲၤဃ့က့ၤအထံကီၢ်, ဘၣ်ဆၣ်တၢ်တဟ့ၣ်အီၤဘၣ်, တၢ်တကနၣ်ဃုာ်အီၤဘၣ်နီၤ. အဃိန့ၣ် တၢ်ကွဲးနီၣ်ကွဲးဃါဒုး အိၣ်ဒုးအိၣ်တဆံးတက့ၢ်လီၤ. ဘၣ်ဆၣ်တၢ်က့ၤတလၢတပှဲၤဘၣ်, တလၢတပှဲၤဘၣ်ဆၣ်ဒီး ပကဃု မၤလိအါထီၣ်က့ၤ, ဃုသ့ၣ်ညါအါထီၣ်က့ၤ, ဒီးဖဲ 1945 န့ၣ် ဖဲစ့ၣ်ယပၣ် အသုးမုၢ်ဘၣ်တၢ်ဒုးဖျိးကွံာ်အီၤ ဝံၤဖဲ 1946 ကညီအခိၣ်အနၢ် လဲၤလၢဝ့ၢ်လိဒိၣ်လၤဒၤမၠိၣ်, လၤဒၤမၠိၣ် ပပှၤကညီ ပပှၤကညီလိၣ်ဘၣ်အတၢ်ခွဲးတၢ်ယာ်အထံအကီၢ် ဒီးဃ့ဝဲလၢ ဃ့ဝဲပှၤမၤလဲၢ်အီၣ်ကီၢ် အဝဲဒၣ်ပံတစၢ် အဲကလံးအအိၣ်နီၤ, ဘၣ်ဆၣ်အဲကလံး တကနၣ်ဃုာ်အဝဲသ့ၣ်, တကနၣ်ဃုာ်အဝဲသ့ၣ်ဘၣ်. အမဲာ်ညါ ခီဖျိလၢ အဲကလံး ပှၤမၤလဲၢ်အီၣ်ကီၢ် ယီၤကဒါဘီဒီး ယီၤကဒါဘီဒီးပှၤကညီအခိၣ်အနၢ် လၢအအၢၣ်လီၤဃာ်ဝဲလၢ သုဒုးဖျိး ဖဲစ့ၣ်ယပၣ် မ့ၢ်ဖျိးန့ၣ် ကဟ့ၣ်က့ၤကညီအကီၢ်တဘ့ၣ်, ဘၣ်ဆၣ် တအၢၣ်လီၤ, ဘၣ်ဆၣ် တအၢၣ်လီၤဝဲလၢ တအၢၣ်လီၤဝဲလၢၤဘၣ်, တအၢၣ်လီၤဝဲလၢၤဘၣ်. ဖဲန့ၣ်ကညီကလုာ် ကညီကလုာ်ထူကီၢ်သဲး အဂံၢ်ကဆူၣ်ထီၣ်အဂီၢ် ကညီကရူၢ်လွံၢ်ဒူၣ်ပာ်ဖှိၣ်ထီၣ်, ကညီကရူၢ်လွံၢ်ဒူၣ်ပာ်ဖှိၣ်ထီၣ်က့ၤအသးဝံၤ ဒုးအိၣ်ထီၣ်က့ၤ ကညီဒီကလုာ်စၢဖှိၣ်ကရၢ ကိး KNU ဖဲ 1947 ဖဲန့ၣ်ဝံၤ ဖဲန့ၣ် ဝ့ၢ်က့ၤအၢၣ်လီၤ ဝံက့ၤအၢၣ်လီၤပာ်ကညီ, ဝံက့ၤအၢၣ်လီၤပာ်ကညီအခိၣ်အနၢ်လၢ သုးဒုးဖျိးပှၤ ယပၣ်ဖိ မ့ၢ်ဖျိးန့ၣ် ကဟ့ၣ်လီၤက့ၤ ကညီအကီၢ်, ကညီဖိအကီၢ်လီၤ. အဃိကညီခိၣ်နၢ်သ့ၣ်တဖၣ် ဂုာ်ကျဲးစၢး ဃ့ဝဲဘၣ်ဆၣ် အဲကလံးတဟ့ၣ်လီၤဘၣ်. အဲကလံးတဟ့ၣ်လီၤဘၣ် ဖဲန့ၣ် အဲကလံးတဟ့ၣ်လီၤဘၣ်, တုၤမ့ၢ်ပယီၤဃ့ဒီး, တုၤမ့ၢ်ပယီၤဃ့ဒီး အဲကလံးဟ့ၣ်လီၤပယီၤအကီၢ်လီၤ. ဖဲန့ၣ်ဒီး အဲကလံးပဒိၣ်တဲဝဲလၢပှၤကညီန့ၣ် တအိၣ်ဒီးအထံရူၢ်ကီၢ်သဲးဘၣ်. တၢ်တခါန့ၣ်လီၤဆါသးသံနၤနီၤ. နာ်က့အဝဲသ့ၣ်ဝဲဟဲဒုးန့ၢ်ဝဲဒၣ် ကီၢ်ပယီၤဆၢကတီၢ်ဒုးမ့ၢ် တထံၣ်ဝဲလၢပှၤကညီန့ၣ် အထံရူၢ်ကီၢ်သဲးအိၣ်ဘၣ်. ဘၣ်မတၤပှၤကညီဘၣ်ကဲကုၢ် လၢတလၢၤစီၤပၤစိၤ, ပယီၤစီၤပၤစိၤ, အဃိန့ၣ် ဆၢထၢၣ်တန့ၢ်နီတဘျီနီၤ. တၢ်ဂ့ၢ်သ့ၣ်တဖၣ်န့ၣ် မ့ၢ်က့ၤကွၢ်က့ၤန့ၣ်, အဃိန့ၣ်ဒီးတထံၣ်ဝဲဘၣ်. ဒီးဖဲဝဲသ့ၣ်ဟဲနုာ်လီၤ ဖဲကီၢ်အဲကလံးဟဲနုာ်လီၤ ကီၢ်ပယီၤဆၢကတီၢ်န့ၣ် ပှၤလၢအမၤတံၤမၤသကိးတၢ်ဒီး အဲကလံး အဝဲ အဲကလံးန့ၣ် ပှၤလၢအမၤတံၤမၤသကိး ဒီးအဲကလံးန့ၣ်မ့ၢ်ပှၤကညီဖိ အါကတၢၢ်လီၤ. အဃိန့ၣ် ပမ့ၢ်ကနၣ်လၢ တၢ်ကွဲးပာ်သ့ၣ်တဖၣ်အံၤ လီၤဒုးလီၤဆါသးဖးဒိၣ်ညါနီၤ. ဘၣ်မတၤလဲၣ် ပမၤစၢၤပှၤတၢ် ဘၣ်ဆၣ်သနာ်က့ ပှၤတကနၣ်ဟးပှၤဒီး အဝဲဒၣ်အနီၢ်ကီၢ်န့ၣ် မ့မ့ၢ်လၢပှၤတဲလၢကလံၤကျါယါန့ၣ် အဃိန့ၣ် ကၢ်သိးဒီး Sea Green နၤ, Sea Green နၤန့ၣ် အိၣ်ဒီးတၢ်တီၤတၢ်ရဲၣ်တၢ်ကျဲၤ, နၢ်လၢပဖုရၢတဲပျးဝဲန့ၣ် အအိၣ်ဖှိၣ်ဖဲ မၤဝဲဒၣ်တၢ်သူၣ်ဖှံသးညီဖဲရၤမတံန့ၣ်ဒီးတဲဝဲ ပှၤကညီဖိန့ၣ် ကဟ့ၣ်လီၤဝဲအထံအကီၢ်, သနာ်က့ပှၤကညီဖိန့ၣ် တအိၣ်ဒီးတၢ်သးစူၤလိာ်သးဘၣ်, တၢ်အုၣ်သးစူၤလိာ်သးဘၣ်. ပှၤကညီဖိန့ၣ် ဒုးတၢ်ဖျဲးမး, ဒုးတၢ်ဘူၣ်မး, ဘၣ်ဆၣ်သနာ်က့န့ၣ် အတၢ်အုၣ်သးစူၤလိာ်သးတအိၣ်ဘၣ်. အဃိန့ၣ် တၢ်လီၤတူာ်လီၤကာ်အိၣ်ဖဲန့ၣ်တခါ, ဒီးမ့မ့ၢ် Sea Green ဂၤ ပတတဲလၢအဂ့ၢ်လၢၤဘၣ်. အဃိန့ၣ် ပအဲၣ်ဒိးတဲက့ၤလၢ ဝ့က့ၣ်န့ၣ် အၢၣ်လီၤဃာ်ဝဲပှၤကညီဖိ လၢကကျဲၤန့ၢ်ဝဲအထံအကီၢ် အဃိန့ၣ် ဝ့က့ၣ်န့ၣ် အၢၣ်လီၤဃာ်ပှၤကညီနာ်က့ လီၢ်ခံကတၢၢ်န့ၣ် တုၤမ့ၢ်အဲကလံးပဒိၣ်ဆီတလဲသးလၢ ဝ့ၢ်လိဒိၣ်န့ၣ် အဝဲဆီတလဲသးဘျီ အဝဲတမၤသီၣ်လၢၤသးဒီး အဃိန့ၣ် ပှၤကညီဖိန့ၣ် အထံကီၢ်တန့ၢ်လၢၤဘၣ်ဒီး အဃိန့ၣ် တၢ်ဂ့ၢ်ဝဲအံၤန့ၣ် အိၣ်ဘျးထီဝဲသးဒီး အဲကလံး, ပယီၤဒီး ပှၤကညီဖိအတၢ်ဂ့ၢ်အံၤန့ၣ် အိၣ်ဘျးထီသးလၢအဲကလံးအအိၣ်, အဃိန့ၣ် တနံၤန့ၣ် အဲကလံးကဘၣ်ရှင်းက့ၤတၢ်ဂ့ၢ်ဝဲလီၤတံၢ်လီၤဆဲး အဲကလံးမ့ၢ်တရှင်းတၢ်ဂ့ၢ်ဝဲဘၣ်န့ၣ် တၢ်ကစံၣ်ညီၣ်သံအီၤ ကစၢ်ယွၤကစံၣ်ညီၣ်သံအီၤလၢပှၤကညီအဖိအဃိန့ၣ် သုထံၣ်ဘၣ်လီၤ. လၢအမၤဒဲးဘးပှၤကညီဖိအဃိန့ၣ် အဲကလံးနာ်က့ ဘၣ်တဘၣ် တၢ်ဂ့ၢ်ဝဲမ့ၢ်တကွၢ်ဘၣ် ခါဆူညါဘီမုၢ်လီၤမၢ်လီၤ သ့လီၤ. အဃိန့ၣ် ယဲယသးအံၤနံၤဒိၣ်မး တၢ်ဂၤန့ၣ် ယမ့ၢ်ကွၢ်လီၤ တၢ်ဂ့ၢ်အလဲၤတရံးတၢ် ထံရူၢ်ကီၢ်သဲးအတၢ်ဂ့ၢ်လဲၤတရံးတၢ် ရဲပှၢ်နသးတဂ့ၤဘၣ်. အဃိန့ၣ် တၢ်လံၣ်တၢ်လီအံၤ အိၣ်ဒီးပှၤကညီဖိအံၤ အနံၣ်လၢကယၤဒီးကယၤတဖၣ်လံ. နံၣ်လၢကယၤလၢကထိဒီးကထိလံ, နံၣ်ခံကထိဘျဲၣ်, ပပှၤကညီဖိဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ်, ဘၣ်တၢ်လံၣ်ဘၣ်တၢ်လီ, တဘိယူၢ်ဃီမ့ၢ်တကတၢၢ်ဘၣ်. အဃိန့ၣ် ခဲအံၤန့ၣ် ပမ့ၢ်က့ၤကွၢ်က့ၤတၢ်သ့ၣ်တဖၣ်အံၤန့ၣ် အဃိန့ၣ် ပကြၢးပှၤကညီဖိန့ၣ် လၢအိၣ်ဒီးတၢ်ဃူတၢ်ဖိး, ပကြၢးပှၤကညီဖိန့ၣ်လၢ ကဘၣ်နၢ်ပၢၢ်လိာ်သး, ပကြၢးပှၤကညီဖိန့ၣ်လၢကဘၣ် သ့မၤလိအါထီၣ်တၢ်ဒီး ကဘၣ်ဆိကမိၣ်ထံတၢ် အံၤတမ့ၢ်ဘၣ်. မ့ၢ်တဲကလီၤဝါဘၣ်တဖျၢၣ် ဆိကမိၣ်လိာ်သးလၢတဲကလီၤဝါဘၣ်ခံဖျၢၣ်သၢဖျၢၣ်, န့ၣ်, ဝံၤဒီးနမ့ၢ်တီၣ်ထီၣ်လၢသုးခိၣ် ဖ့ဆၣ်တဖျၢၣ် ဆိကမိၣ်လိာ်သးလၢဘိၣ်မူ ပှၤတဂၤကိးဒၣ် တကွၢ်ကလဲၤဧါနၤ. အဃိန့ၣ် နမ့ၢ်တီၣ်ထီၣ်လၢဘိၣ်မူဆိကမိၣ်သးလၢကီၢ်ခိၣ်, တမၤလၢၤပှၤတၢ်တဲနီတဂၤ အလဲၤတၢ်ကန့ၣ် ပဝဲပှၤကညီဖိန့ၣ် အဃိန့ၣ်တကျိးဘၣ်. အဃိန့ၣ် ကြၢးပဘၣ်မၤလိအါထီၣ်န့ၢ်တၢ်ကွ့ၢ်ကွ့ၢ်, အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် ဆၢကတီၢ်အံၤ ဆၢကတီၢ်တကတီၢ်ဒီးတကတီၢ် တကတီၢ်ဒီးတကတီၢ်န့ၣ် ပှၤကညီဖိန့ၣ် အိၣ်ဒီးတၢ်ခွဲးတၢ်ယာ်တဘိယူၢ်ဃီလီၤ. ကစၢ်ယွၤအိးထီၣ်တၢ်ခွဲးတၢ်ယာ်တဆီဘၣ်တဆီ တဆီဘၣ်တဆီ, ကီၢ်ပယီၤတခီမ့ၢ်လၢ ကီၢ်ပယီၤပှၤဟ့ၣ် ပ့ၢ်စၢ်ဟ့ၣ်လီၤက့ၤ ကီၢ်ဝံၤလီၢ်ခံန့ၣ် သုဆိကမိၣ်အမုာ်ပၢၤတဘျီဘျီဧါ, နီတဘျီဘၣ်. အတၢ်နံၣ် 70 ဘျဲၣ်န့ၣ် တၢ်တမုာ်ပၢၤနီတဘျီဘၣ်. အဃိန့ၣ် ပှၤကညီဖိဘၣ်ခီဂာ်တၢ်တမုာ်တပၢၤဘၣ်န့ၣ် နံၣ် 83 နံၣ်လံ. အဃိန့ၣ် ပဘၣ်သ့ၣ်ညါ တၢ် 83 နံၣ်တၢ်တမီၢ်ဘၣ်. အဃိန့ၣ် ဖုခီၣ်လီၤ ယပာ်လီၤဆၢကတီၢ်န့ၣ် ယမိၢ်အိၣ်ဖျဲၣ်လီၤ. အခဲယမိၢ်အိၣ် 83 နံၣ်, ယမိၢ်အိၣ်မူဒံး. အဃိန့ၣ် တထံၣ်ဘၣ်တၢ်မုာ်တၢ်ပၢၤနီတဘျီဘၣ်. အဃိန့ၣ် ပကဲထီၣ်ပှၤကညီဖိအံၤန့ၣ် မ့ၢ်ပတသ့အဲၣ်လီၤကွံလိာ်သးလၢၤဘၣ်, မ့ၢ်ပအဲၣ်ဒိးအိၣ် တပိၢ်တလိၣ်ပဒဲတဒု အိၣ်လီၤမုၢ်လီၤဖးဒ်န့ၣ်လီၤဧါ. အဃိန့ၣ် အဝဲန့ၣ်ယတၢ်သံကွၢ်နီၤ, ပမ့ၢ်အိၣ်လီၤဖး တပိၢ်တလိၣ်ပဒဲတဒုဒု ပဘၣ်အိၣ်ဝဲဒ်အံၤ, မံဘၣ်မုာ်တဘျီဘျီ အီၣ်ဘၣ်ဝံၤတဘျီဘျီ, မံဘၣ်တမုာ်ဘၣ်တဘျီ အီၣ်ဘၣ်တဝံၤဘၣ်တဘျီ, ဘၣ်ကိးဝံၤတဘျီ အီၣ်ဘၣ်ဘျဲဘျီဘျီ, ဘၣ်အိၣ်ဝဲဒ်န့ၣ်. ကရင်ခေါင်းဆောင်တချို့ အသုံးမကျဘူး ဖိုး တဲ့ ဝဲဒၣ်နီၤ. မူတူၢ်မသေသေးဘူး အဖိုး တဲ့ ဝဲဒၣ်. အဃိန့ၣ်ဒီး ပတခဲအံၤခဲအံၤနာ်က့န့ၣ် တဘၣ်နီတမံၤဘၣ်နီၤ. တၢ်ခဲလၢာ်ခဲဆ့န့ၣ် ပတၢ်သးဆးမ့ၢ်အိၣ်န့ၣ် ပတၢ်လဲၤကျဲအိၣ်လီၤနီၤ. ပတၢ်သးဆးမ့ၢ်အိၣ်ဒီး ပလဲၤတၢ်ဖျိလီၤ, ပမၤတၢ်န့ၢ်လီၤ, ပမၤတၢ်သ့လီၤ. အဃိန့ၣ် အဝဲန့ၣ်ဘၣ်ဃးလၢ အဝဲန့ၣ်တဲပၠးက့ၤသုလၢ ပ အဝဲဒုန့ၣ် အဃိန့ၣ် ယကတဲသု ယကမၤန့ၢ်သု part one, part two, part three စးထီၣ်လၢဖုခီၣ်ကၠိဟဲက့ၤလီၤ. အန့ၣ်ဖဲ ဖုခီၣ် တၢ်ဒုးဆူဝံၤလီၢ်ခံန့ၣ်ဒီး ခဲအံၤ part two နီၤ, တဲပၠးက့ၤသု အဝဲက့ၤဘျးသးဒီး English. အဃိန့ၣ် သနာ်က့န့ၣ် မ့မ့ၢ်ဒ်သိးဒီး တဖါတံၢ်တဲဃာ်ယၤတၢ်ဃီန့ၣ် English ကဟ့ၣ်က့ၤပှၤကညီကီၢ်တၢ်ဃီနီၤ. အဝဲန့ၣ်အိၣ်ဒီးတၢ်တီသူၣ်ပာ်သး, English န့ၣ်အိၣ်ဒီးတၢ်တီသူၣ်ပာ်သးလၢတၢ်ဂ့ၢ်ဝဲအံၤန့ၣ်ဒီး ထံဂုၤကီၢ်ဂၤ ယတဲလၢညါတဘျီခံဘျီလံတၢ်ဂ့ၢ်ဝဲ, ထံဂုၤကီၢ်ဂၤန့ၣ် ဖံးအီၤကဲကဲလီၤ. ကီၢ်ပယီၤတၢ်ဂ့ၢ်ကီအံၤ ခီဖျိလၢနမၤသဘံၣ်သဘုၣ်အဃိန့ၣ် နကဘၣ်လဲၤရှဲက့ၤ နကဘၣ်လဲၤဃဲၣ်ဘှါလီၤ. အခဲအံၤန့ၣ် ကဃဲၣ်ဘှါလီၤန့ၣ် ကလူၤဃုပှၤကညီန့ၣ် ဃုဃုဝဲတဘၣ်ဘၣ် လူၤဃုပှၤကညီတဘၣ်ဘၣ်နီၤ. ဘၣ်မနုၤလၢယဘၣ်တဲလူၤဃုပှၤကညီတဘၣ်ဘၣ်လဲၣ်. ပှၤကညီလၢကီၢ်ခိၣ်စီၤဘးအူကၠံအဒူၣ်န့ၣ် ခဲန့ၣ် အဲကလံးဃုတဘၣ်ဘၣ်. အဲကလံးဃုတဘၣ်ဘၣ်အဃိန့ၣ် အဲကလံးတဟဲဘၣ် တဟ့ၣ်လီၤကီၢ်ဘၣ်. အဲကလံးဃုမ့ၢ်ဘၣ် အဲကလံးမ့ၢ်ထံၣ်န့ၣ် အဲကလံးဟ့ၣ်လီၤကီၢ်, အဝဲန့ၣ်တဲသုဒူဒူ အုၣ်သးဒူဒူလီၤ. ခဲအံၤနကလဲၤဟ့ၣ်လီၤဒ်လဲၣ် KNU NCA, KNU ကီၢ်ခိၣ်စီၤဘးအူကၠံလဲၤဃ့ကီၢ်ဃါပှၤစဲယၤစုမုၢ်ကျၢၢ်န့ၣ် ကီၢ်သူလ့ၤ ပှၤသံကွၢ်အီၤ နကကိးန့ၢ်နကီၢ်မံၤလၢမတၤ ကီၢ်သူလ့ၤ ပယီၤဝဲဃီလဲၤလံၣ်တၢ်သ့ဒီး အါယကီၢ်ယကကိးန့ၢ်အမံၤလၢ ပြည်ထောင်စုမြန်မာနိုင်ငံ ကလုာ်ဒူၣ်ဖိတၢ်ပာ်ဖှိၣ်အထံအကီၢ် ပံတစၢ်ဟ့ၣ်လီၤဝဲလၢဆူဘၣ်န့ၣ် အဲကလံးပျုၢ် အဃိန့ၣ် ယနီၣ်ထီၣ်ဘၣ်က့ၤလၢဖုမူတူတဲဝဲအိၣ်တဘျီခါ လၢ2015 ကီၤလၤဝါန့ၣ် အညၣ်မ့ၢ်ဝါနာ်က့အသးတဝါဘၣ်တဲဝဲ. အဃိန့ၣ် ယနီၣ်ဘၣ် ယဖုကဒိတၢ်ကတိၤလၢာ်န့ၣ် မးမးလီၤ. တၢ်လၢပှၤကညီန့ၣ် အမၤအၢတၢ်မ့ၢ်အိၣ်နာ်က့ အမၤဂ့ၤတၢ်အိၣ်လီၤမး ခီပညီယအဲၣ်ဒိးတဲ အဃိန့ၣ် တၢ်ဂ့ၢ်ဘျးစဲဝဲအံၤန့ၣ် မုၢ်တနံၤ အဲကလံးကဘၣ်ဟဲဃဲၣ်လီၤဘှါလီၤက့ၤလၢနီၢ်ကစၢ်လီၤ. အဲကလံးမ့ၢ်တဟဲဃဲၣ်လီၤဘှါလီၤလၢနီၢ်ကစၢ်ဘၣ်န့ၣ် အခဲကလုာ်ဒူၣ် ပှၤဖီၣ်တၢ်စုကဝဲၤ အ့အ့အီၤဒီး နကလဲၤကျဲၤဃုအီၤ နကျဲၤတန့ၢ်ဘၣ်. မြောက်ပိုင်းမဟာမိတ်တရၢန့ၣ် နကလဲၤကျဲၤဃု နကျဲၤတန့ၢ်ဘၣ်. ပှၤတၢ်စုကဝဲၤအိၣ်လၢပှဲၤ, မ့ၢ်အီၤလဲၤမးမၤအီၤတဟိးဘၣ် ဘၣ်ဒွး. ယိၤဒိၣ်နာ်က့ နလဲၤကျဲၤဃုတန့ၢ်ဘၣ်, ကယၤနာ်က့ နမၤကလီကလီ နမၤတညၢၣ်ဘၣ်. ထဲတလၢၤတပြဲးဖိမး နမၤတညီထီၣ် နဘၣ်ဒွး. တၢ်ဝဲန့ၣ် အဲကလံးန့ၣ် ကဘၣ်ဟဲက့ၤ ပုၢ်ဒ့ဝါန့ၣ် ကဘၣ်ဟဲအးက့ၤပှၤလံာ်မဲာ်, ပုၢ်ဒ့ဝါန့ၣ် ကဘၣ်ဟဲကၠီၤန့ၢ်က့ၤပလံၤပလဲၢ်လၢ အဝဲဒၣ် ဖုဘံၣ်က့ဆါလီၤကွံာ်ဝဲဒၣ်လၢအဝဲ အူနုၣ် ကီၢ်ဖၣ်ပူၣ်အလံာ်ဃံးဃာ်ဝဲန့ၣ်န့ၣ် ကဘၣ်ဟဲဆှၢက့ၤဝဲ, အအိၣ်လၢအဝဲသ့ၣ်အိၣ်န့ၣ်အိၣ်လီၤ, ကဘၣ်ဟဲဆှၢက့ၤဝဲလံာ်ဃံးဃာ်, ဘၣ်မတၤလဲၣ် တဖိတဒါန့ၣ် ဟးဆူၣ်, ဟးဆူၣ်ဝဲန့ၣ် အဝဲ ထံၣ်ဝဲလၢ အတကိးမုၣ်တဂၤန့ၣ် ပှ့ၤဖးဝဲဒၣ် magazine န့ၣ် တဘ့ၣ်ဘၣ်တဘ့ၣ်တဘၣ်ဘၣ်ပာ်ဒီးပှၤကညီ, ပာ်ဒီးပှၤကညီအရာဇဝင်ဖဲန့ၣ် history မးနီၤ, crime history န့ၣ် ပာ်ဖဲဘၣ်န့ၣ်, အဃိန့ၣ် မ့တမ့ၢ်ဘၣ် ယဖိတဒါန့ၣ် နတဲတကျိးဘၣ် တၢ်လၢပှၤသ့လံာ်သ့လဲၢ်တရၢန့ၣ် ထံၣ်ဝဲလၢလံာ်ပူၤယါန့ၣ် အဝဲ တဲညဲဖးလဲၢ်နၤယါန့ၣ်လီၤ. တလၢထံၣ်ဝဲယါန့ၣ်ဘျီဒုးသ့ၣ်ညါဝဲ အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဲၣ်ဒိးတဲဟူဘၣ်သုဒ်န့ၣ်မးနီၤ, တဲဟူသုဆံးတက့ၢ်စဲးတမှဲလီၤ, တမ့ၢ်တၢ်လၢတၢ်ပှဲၤဘၣ်. မ့ၢ်အဲၣ်ဒိးတၢ်လၢတၢ်ပှဲၤန့ၣ် ပကဘၣ်ဃုသ့ၣ်ညါအါထီၣ်တၢ်, ဒ်န့ၣ် ဖုကၢၢ်န့ၣ် အတဲဒၣ်ဝဲန့ၣ် မ့ၢ်မ့ၢ်ဧါတမ့ၢ်ဧါ, ဃုလ့ၣ်လၤက့ၤ, ဃုလ့ၣ်လၤက့ၤ သံကွၢ်လီၤတၢ်တဆီတဆီတဆီ, မ့မ့ၢ်လၢလံာ်အီၣ်လာ်, လံာ်, ပဖုအီၣ်လာ်ကွဲးပာ်ဝဲဒၣ်လံာ် တဘ့ၣ်န့ၣ်ဃီဒီး သုမ့ၢ်အဲၣ်ဒိးဖး ဆဲးကျိးယၤ, သုမ့ၢ်အဲၣ်ဒိးဖးန့ၣ် ဆဲးကျိးယၤ, ယကဆှၢန့ၢ်သုလၢ Messenger ပူၤ, လံာ် စာမျက်နှာ ဖဲဘၣ်န့ၣ် အိၣ်ဘၣ်ဒီးအဘျုး စာမျက်နှာ အိၣ်300နီၤ, ပီၣ်နဖးတကဲဘၣ်, မ့ၢ်ယဖးမုာ်ကီ တကျိၤတခံကျိၤလီၤ, တၢ်လၢယၤန့ၣ် ယဖးလံာ်တမုာ်ဝဲ အဃိန့ၣ် ဘၣ်ဃးလၢ ဖးထူ ပပှၤကညီဖိ တၢ်လံၣ်အီၣ်လီအီၣ်ဒီးတူၢ်ဘၣ်တၢ် ပကတဲပှဲၤန့ၣ်လီၤနီၤ. တၢ်မ့ၢ်ခုထီၣ်သးမး ယကတဲယက့ၤဒီးသုလၢ part 3 ဒီး part 3 က့ၤလၢတၢ်ဒုးတၢ်ယၤဂ့ၢ်ဒီးလံ. အဝဲန့ၣ် part 3 ဒုးက့ၤကဒါလၢတၢ်ဒုးတၢ်ယၤဂ့ၢ် ဘံဘူပြးကဒီးလီၤ. အဃိန့ၣ် ပကလဲၤက့ၤလၢ ဆူညါတတီၤဒီး ပကလဲၤလၢဆူညါတတီၤန့ၣ် အဝဲဒၣ် တၢ်တခါအံၤန့ၣ် တၢ်ကိးပသူအီၤ လၢဟီၣ်ခိၣ်ဒီဖျၢၣ်တကးဘၣ် ခဲကီၢ်ပယီၤဒီဘ့ၣ်တၢ်ကိးပသူအီၤ ဘၣ်ဃးလၢ ရွှေကုက္ကိုတၢ်ဂ့ၢ်တခါအံၤနီၤ. အဃိန့ၣ် ရွှေကုက္ကိုတၢ်ဂ့ၢ် ခ့ခ့ဖးတၢ်ဂ့ၢ်န့ၣ် အခဲအံၤန့ၣ် ဒုၣ်ဒါန့ၣ် ဃုဝဲကျဲကၢ်သိးယတဲပူၤကွံာ်လီၤ. ဒ်သိးအဝဲကထူၣ်ဖျဲးထီၣ်အဂီၢ်န့ၣ် ဃုဝဲကျဲလီၤ. အဃိန့ၣ်လၢ မြောက်ပိုင်း တကပၤန့ၣ် ကျဲၤဝဲကျဲၤဝဲကျဲၤဝဲတန့ၢ်ဘၣ်. စးလီ 2020 န့ၣ် 2019 န့ၣ် အဝဲဒၣ်သရိာ်သ့ၣ်တဖၣ်န့ၣ် ဆီၣ်သနံးအီၤကျဲၤ ဘၣ်ဆၣ်တန့ၢ်ဘၣ်. တုၤလၢခံမး ဖဲ မြောက်ပိုင်း သၢဖှဲးန့ၣ် နုာ်လီၤဒုးက့ၤဒၣ် အဝဲသ့ၣ် အဝ့ၢ်လၢ မၤကၤကသံၣ်မူၤဘှီး မၤကၤဝဲကၠီဒုရၢန့ၣ်ဘျီဒီး ဖီၣ်က့ၤဝဲပှၤသ့ၣ်တဖၣ်န့ၣ်နီၤ ပြည်သူ့စစ်ခေါင်းဆောင် ဒီးအဖိဒီးအဖိမုၣ်ဖိခွါ အဝဲသ့ၣ်ဒီဖိမိၢ်ဒီဖိပၢ် အမါတပၣ်နီၤ ယထံၣ်န့ၣ် အပၣ်ဝဲအဖိမုၣ်န့ၣ်တဂၤ မ့ၢ်ခံဂၤလဲၣ်, အဖိခွါန့ၣ် ဘၣ်ဒီးတဂၤခံဂၤက့ၤ, ဖိခဲလၢာ်ပှၤဖီၣ်ပှၤညီဂၤဆံ. အဃိန့ၣ် ခဲအံၤန့ၣ် ပကတဲယၤလဲၣ်န့ၣ် တၢ်လီၢ်လၢဘၣ်န့ၣ်အီၤန့ၣ် တအိၣ်လၢၤဘၣ်. တအိၣ်လၢၤဘၣ်အဃိန့ၣ် ဟဲက့ၤအိၣ်ကဒါက့ၤလၢ ရွှေကုက္ကို မီထိၣ်တလ့ ရွှေကုက္ကို မီထိၣ်တလ့ တၢ်တခါအံၤန့ၣ် ရွှေကုက္ကို မီထိၣ်တလ့ဝံၤဒီး ကီၢ်ခဲ ခိၣ်သၢဖျၢၣ် တၢ်န့ၣ် ယနၢ်ဟူတၢ်ယၢၤထီၣ်မးမးလီၤနၤ, တၢ်ယၢၤထီၣ်မးမးလီၤ. နာ်က့အဒိၣ်ကတၢၢ်န့ၣ် တၢ်ယၢၤထီၣ်ဝဲဒၣ်လၢ ရွှေကုက္ကို လၢမတၤမတံမးနီၤ မီထိၣ်တလ့ ခ့ခ့ဖးအဝဲကၠီဒုန့ၣ် အဃိန့ၣ် တၢ်အံၤအီၤန့ၣ်ဒီး လၢအပူၤကွံာ်န့ၣ် တဘျီခါန့ၣ် ပတၢ်အံၤန့ၣ် အဃိန့ၣ် ပဝဲဒၣ်ပှၤကညီဖိအံၤန့ၣ် ပကဘၣ်ပျီၢ်ပသး ရၤမတံ ပတၢ်သူၣ်ထီၣ်ဝ့ၢ်သီ ဘၣ်ဃးလၢအဝဲ တၢ်ဘျၢလီၤကျိၣ်ဘျၢလီၤစ့ KNU န့ၣ် ပၣ်ဝဲဒၣ် 10%, 10% အဝဲဒၣ် နယ်ခြားစောင့်တပ် မောင်ချစ်သူန့ၣ် 25% ဝံၤဒီး နါခ့ထွ့မ့ၣ်, နါခ့ထွ့မ့ၣ်န့ၣ်, နါခ့ထွ့မ့ၣ်န့ၣ် 15%, 15%, 25%, 30, 50 လံနီၤ. နေပြည်တော်န့ၣ် လီၤဂာ်ဟ့ၣ်ဝဲ 10%, နေပြည်တော်န့ၣ် 10%, ရန်ကုန်ခီ, တမ့ၢ်နေပြည်တော်, ရန်ကုန်ကိးဝဲဒၣ် မတၤလဲၣ်နၤ ယသးပ့ၤနီၣ်မံၤ မ့ၢ်တကွၢ်လီၤပူၤဘၣ်, အဝဲဒၣ်ဒုန့ၣ် 10%, မ့မ့ၢ်လၢ Cambodia ဒီး Cambodia ဒီးအဝဲ ကိးဝဲဒၣ်မတၤလဲၣ်, အခိၣ်ကျၢၢ်မးနီၤ, အဝဲန့ၣ် 40% ဖဲဘၣ်န့ၣ်, အဃိန့ၣ် တၢ်ဝဲအံၤန့ၣ် အဘျးလိာ်သးဒီး KNU အဃိန့ၣ် အခဲအံၤန့ၣ် မ့ၢ်အီၤလဲၣ်န့ၣ် တရုၢ်တံၢ်ဝဲဖးကလၤယီၤ, မ့ၢ်အီၤလဲၣ် တရုၢ်တံၢ်ဖးကလၤဘျီ ပှၢ်တဃဲၤလီၤယၤ. အဃိန့ၣ်ဒီး တၢ်န့ၣ်တၢ်တပူၤတပှၤဘၣ်မး ခီပညီန့ၣ်နီၤ, ဒီးပဝဲပှၤကညီဖိဒုး ပတအဲၣ်ဒိးလၢပမံၤဟးဂီၤဘၣ်. အဒိန့ၣ် ပှၤလၢအမၤတၢ်သ့ၣ်တဖၣ်န့ၣ် တၢ်ပှၤကညီဒီး KNU ဒီးပှၤကညီ ကရၢ ဝံၤဒီး ကရင်ပြည်နယ်ဝန်ကြီးချုပ် ကဲဝဲပှၤကညီကရၢ, BGF နယ်ခြားစောင့်တပ် မောင်ချစ်သူ ကဲဝဲပှၤကညီကရၢ, အဃိန့ၣ် ခဲအံၤန့ၣ် ပမံၤအုၣ်သံမးနီၤ. အဃိန့ၣ် တၢ်တခါန့ၣ် ဘၣ်တၢ်ယၢၤထီၣ်တဲအီၤ မၤမၤလီၤ လၢအပူၤကွံာ်နာ်က့ ယတဲမၤမၤလီၤ, လၢအပူၤကွံာ်န့ၣ် ယတဲမၤမၤစ့ၢ်ကီး, နာ်က့န့ၣ် ပှၤတကနၣ်ဘၣ်. နာ်က့ခဲအံၤန့ၣ် တၢ်ဂ့ၢ်တုၤအိၣ်ထီၣ်ပှၤ ဖးဒိၣ်ဖိလံ. ခီဖျိလၢတၢ်ဂ့ၢ်တုၤအိၣ်ထီၣ်ပှၤဖးဒိၣ်ဖိလံအဃိန့ၣ် ပဘၣ်နိစီၤလီၤပသး. အဃိန့ၣ် တၢ်လၢပမၤသ့ၣ်တဖၣ်အံၤဒီး ပကဃဲၣ်လီၤဘှါလီၤက့ၤလၢအဆိအချ့, ဒ်သိးဒီး ပပှၤကလုာ်န့ၣ် သုအမံၤသုတဟးဂီၤဟးဂီၤ, သုသံပှီၤသံတဂ့ၤ. အဃိန့ၣ်ဒီး ပမ့ၢ်တဃဲၣ်လီၤဘှါလီၤဆိလၢအချ့ဘၣ်ဒုး, လၢအဆိအချ့ဘၣ်ဒုး, ပမ့ၢ်လီၤဂာ်ဒ်သိးတခိးဒုး, ပမ့ၢ်ထီဒီးတယီၢ်လီၤက့ၤပကစၢ်ကီလီၤမးနီၤ. အဝဲဒၣ် အဃိန့ၣ် နာ်က့န့ၣ် တဘၣ်နီတမံၤဘၣ်. အိၣ်လၢတၢ်တဲဒီးပတဲလီၤ. တၢ်တခါန့ၣ် အိၣ်လၢတၢ်ပီၢ်ယၢ်ဃီဒုး တအိၣ်လၢပစုပူၤဘၣ်. အနီၢ်ကီၢ်ဒ်သိးဆ့သူန့ၣ် ပှၤန့ၣ် ခီစးထီၣ်လၢအမၤအၢအပှၤကလုာ် တဆီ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 န့ၣ် ပှၤန့ၣ်ကဘၣ်အိၣ်ဒီးတၢ်ပီၢ်ယၢ်. အဝဲယကတဲဒၣ်ရှဲရှဲဖိလီၤ. ကဘၣ်အိၣ်ဒီးတၢ်ပီၢ်ယၢ်လီၤက့ၤအသး ဒီးကဘၣ်ဃ့ကညးက့ၤအပှၤကလုာ်တဆီတဆီတဆီ, လၢနံၣ်ဝဲန့ၣ် လါဝဲန့ၣ် ဆၢကတီၢ်ဝဲန့ၣ် နၣ်ရံၣ်ဝဲန့ၣ် ယမၤအၢဝဲယပှၤကလုာ်ဝဲန့ၣ်ဝဲန့ၣ်, အဝဲကဘၣ်ဃဲၣ်လီၤဘှါလီၤက့ၤဒီး အဝဲန့ၣ်ကဘၣ်မၤထီၣ်ဖျါထီၣ်က့ၤတၢ်အမိၢ်လံၤမိၢ်ပှၢ် လၢတၢ်အဲၣ်ပှၤကလုာ်, မ့ၢ်တမၤဝဲဘၣ်န့ၣ် နပှၤအံၤ အဝံသးလၢာ် ကၠီပျီလံ. အဃိန့ၣ် အကျဲကတၢၢ်ဟုသးလၢာ်လံ, တဘၣ်နီတမံၤဘၣ်. နာ်က့ပှၤဂီတၢ် အရာဇဝင်န့ၣ်တဂ့ၤဘၣ်. အဃိန့ၣ် ပအဲၣ်ဒိးတဲဟူဘၣ်လိာ်သး, ပီၢ်ယၢ်လီၤက့ၤသး, ဒ်နမ့ၢ်ပှၤကညီတဂၤအသိး, ပိၢ်ဂီၤဒီးပှၤကညီလီၤ, ပှၤကညီဒီး ပိၢ်လီၤပိၢ်ကၠီ, ဘှဲပကူ, တၢ်တရၢန့ၣ် ဘှဲဂီၤဘှဲဝါ, ပှၤကညီအစၢၤသွဲၣ်ခဲလၢာ် အဃိန့ၣ် ပဘၣ် ဆီၣ်ထီၣ်လီၤသကိးပသးမ့ၢ်နီၤ, အဲၣ်ဒိးတဲဒ်န့ၣ်လီၤ. အဃိန့ၣ်ဒီးပပှၤကညီဒီး ပှၤကညီမ့ၢ်ကဲဘၣ်စီၤပၤ 99 ဂၤနာ်က့, မ့ၢ်လီၤတိၢ်တဂၤန့ၣ် အဝဲမ့ၢ်ပှၤကညီလီၤ. တမ့ၢ်ကလုာ်ဂၤဘၣ်. ပှၤကညီ 100 န့ၣ် မ့ၢ်ကဲဒိၣ်ကဲထီ 99 ဂၤနာ်က့, မ့ၢ်ဖှီၣ်ထဲတဂၤန့ၣ် ပှၤကညီလီၤ. ပဘၣ်သ့ၣ်ညါ, ပှၤကညီ 99 ဂၤ မ့ၢ်အီၣ်ဟုၣ်တၢ်တဂၤန့ၣ်, ပှၤကညီ 100 န့ၣ် မ့ၢ်ပူၤဖျဲးဒီးတၢ်ကမၣ် 99 ဂၤဒၣ်လဲာ် မ့ၢ်အီၣ်ဟုၣ်တၢ်တဂၤ ပှၤကညီလီၤ. အဃိန့ၣ်ဘၣ်သ့ၣ်ညါ, အဃိန့ၣ်ယအဲၣ်ဒိးတဲယၤန့ၣ်, အဃိန့ၣ်ပီၢ်ယၢ်လီၤသကိးက့ၤပသး, ကတဲပှဲၤန့ၣ်လီၤနီၤ, အဝဲဒၣ် ယကလဲၤဂ့ၤတၢ်ဂ့ၢ် ယကဖးဒုးသ့ၣ်ညါသုတၢ်ဂ့ၢ်တခါ, အဃိန့ၣ် တၢ်တခါအံၤန့ၣ်ဒီး ယဆိကမိၣ်သးန့ၣ် ယတဲဃုာ်နမုၢ်ဆ့ၣ်ဘၣ်နီၤ, သနာ်က့တၢ်တခါအံၤဒီး ယက့ၤကွၢ်က့ၤန့ၣ်ဒီး တၢ်ဂ့ၢ်ဒီး အနီၢ်ကီၢ်တၢ်ယတဲမးမးလီၤ. ပှၤမၤတၢ်န့ၣ် ပှၤခိၣ်သ့ၣ်တဂၤန့ၣ်, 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 အဃိန့ၣ် ပဝဲဒီးပတသ့ၣ်ညါတၢ်နီတဘျီလၢၤဒီး အဃိန့ၣ် ပအီၣ်မ့ၤဝါထံဆှံဒီး ပတသးတဆး ပတသ့ၣ်ညါတၢ်နီတဘျီ, အဃိန့ၣ် ပှၤမၤတၢ်ဒီးလဲၤဝဲကကါအံၤလီၤ. အဃိန့ၣ် ခဲအံၤန့ၣ် ဘၣ်ဃးလၢမၠၣ်အူဒံး ခ့ခ့ဖၣ်မတၤသ့ၣ်အတၢ်အိၣ်သးဒီးန့ၣ် ယကရှဲပၠးသုတဆီ, အနီၢ်ကီၢ်န့ၣ် information န့ၣ် ယ follow ဝဲတဖျၢၣ်န့ၣ် ယအိးထီၣ်က့ၤတန့ၢ်ဘၣ်နီၤ, အ password န့ၣ် ယတိၢ်နီၣ်တန့ၢ်ဘၣ်အဃိန့ၣ် ယအိးထီၣ်က့ၤတန့ၢ်လၢၤဘၣ်အဃိ, ဝဲကၠီဒုန့ၣ် information ထီၣ်လီၤမၢ်ဝဲ, ဖဲဘၣ်န့ၣ် နာ်က့တဘၣ်နီတမံၤဘၣ်, ခဲန့ၣ် ယကဖးပၠးသု အထက်ဖော်ပြပါ တဲဝဲဒၣ်, စာချုပ်အချက်အလက်များအရ, စာချုပ်အချက်အလက်များအရ, မြေရှင် မြေငှားတို့သည်, မြေငှားတို့သည် ကျေလည်အောင် ကျေလည်အောင် ဖျက်ဆီးပြီး, ကျေလည်အောင် ဖျက်ဆီးပြီး တခါန့ၣ် အသံၣ်သဲၣ်သံးများ အသံၣ်သဲၣ်သံးများ ရှေ့မြောက်တွင် ဝန်ခံကတိပြု ဝန်ခံကတိပြုလက်မှတ်ရေးထိုးပါသည် တဲဝဲဒၣ်. အဝဲအံၤဘၣ်ဃးလၢ KK Park ဝဲကၠီဒုနီၤ ပထမဖက် တၢ်ဂၤအံၤ မော်လီၢ်အ့အလ့ကုမ္ပဏီ မော်လီၢ်အ့အလ့ကုမ္ပဏီ မြေငှားပိုင်သူ မြေငှားပိုင်သူန့ၣ် နံပါတ် 1 စောဝင်းကျော် နံပါတ် 2 စောကျော်သူ ဒုတိယ ဒုတိယဖက် မြေငှားယူသူ ပီၣ်စဲဖျၢၣ်ဖးတဘၣ်ဘၣ်နီၤ မြေငှားယူသူန့ၣ် နံပါတ် 1 နဲဆါ နဲကၠး နဲကၠးမူစဝါ နံပါတ် 2 တၢ်တဂၤအံၤဒီးအမံၤလၢ ကဖးတဘၣ်လၢနၤလံၤဖျၢၣ်အံၤလၢ အဝဲတြိး ယံၤကၠိကံၣ် မတၤလဲၣ် ဖးဘၣ်နီၤ ဝံသးစူၤ အသံၣ်သဲၣ်သ့ၣ် တၢ်တဂၤန့ၣ် အသံၣ်သဲၣ်သ့ၣ် နံပါတ် 1 နံပါတ် 1 န့ၣ် ပဒိၣ်စောကွယ်ထူဝေး အဖွဲ့ခေါင်းဆောင် KNU ဘဏ္ဍာရေးကော်မတီ ဗဟို လၢခံတဂၤ နံပါတ် 2 ပဒိၣ်စော Roger Khin အဖွဲ့ဝင် KNU ဘဏ္ဍာရေးကော်မတီ ဗဟို တုၤလၢမံၤဖျါလီၤဖျါက့ၤ Roger Khin တဂၤဒီး သုကမၤယါလီၤ အလ့ကုမ္ပဏီန့ၣ် KK Park အလ့ကုမ္ပဏီ မော်လီၢ်အ့အလ့ကုမ္ပဏီ အဃိန့ၣ် ပှၤမၤတၢ်ဒီး ယတဲသုမးမးလီၤ. အခဲအံၤန့ၣ် ပှၤအိၣ်လၢတၢ်ဖီခိၣ်န့ၣ် အိၣ်ဝဲဒၣ် အဝဲဖုကၠီနံၤဒီး ဖုကွဲးထူခံဂၤလီၤ. အဃိန့ၣ် ပှၤခံဂၤန့ၣ် ပှၤခံဂၤန့ၣ် ပကခိးကွၢ်က့ၤဆူညါ ကမၤအၢအပှၤကလုာ်ဧါ ကမၤဂ့ၤအပှၤကလုာ်ဧါ အတၢ်စံၣ်စိၤတဲစိၤန့ၣ် ကကွဲးဒ်လဲၣ်နီၤ. အဃိန့ၣ် ပကခိးကွၢ်က့ၤ ဘၣ်ခိးကွၢ်က့ၤအသ့ၣ်ဝဲတၢ်စံၣ်စိၤတဲစိၤဒ်န့ၣ်မးနီၤ, မၤတဘၣ်ဘၣ်. အဃိန့ၣ် လဲၤလၢသၢခါတခါဒီး ယအဲၣ်ဒိးတဲ လွံၢ်ခါတခါ, ယအဲၣ်ဒိးတဲလၢတၢ်လၢပယီၤကျိာ်တကဲး. အဃိန့ၣ် ပယီၤဖိဒီးဟဲသံကွၢ်ယၤအိၣ်တဂၤခံဂၤ, ကျွန်တော်တို့ စစ်မှုထမ်း စစ်အမှုထမ်း စစ်မထမ်းမနေရ စစ်မှုထမ်းမထမ်းမနေရ စစ်မှုထမ်းမထမ်းမနေရန့ၣ် ကျွန်တော်တို့ မထမ်းချင်ဘူး အဖိုးလမ်းညွှန်ပြပေးပါ အ့ အဖိုးကတော့ အဲ့လိုပဲ လမ်းညွှန်ပြပေးမယ်နော် တနင်္သာရီတိုင်း ဧရာဝတီတိုင်း ရန်ကုန်တိုင်း ပဲခူးတိုင်း မော်လမြိုင်တို့ ဖားအံတို့ ထီထါစွ့တို့ အကုန်လုံး အဲ့ဒီတိုင်းသုံးလေးခု ကရင်ပြည်နယ်ကို ထွက်လာကြပါ ဒါပေမဲ့ တပ်မဟာ 7 ကတော့ မလာနဲ့ တပ်မဟာ 7 ကတော့ သူတို့တွေကျတော့ အခုလောလောဆယ်တော့ အဖြေမပေါ်သေးဘူး တပ်မဟာ 7 ကျတော့ မင်းအောင်လှိုင် ဘောမကြီးပဲ ရှိနေတာနော် မောင်ချစ်သူလည်း မင်းအောင်လှိုင် ဘောမပဲ လူများ ဘယ်လိုပဲပြောပြော ဘယ်လိုပဲဆိုဆို ဂျော်နီတို့ မောင်ချစ်သူတို့ မင်းအောင်လှိုင် ဘောမပဲ၊ ကျွန်တော်ပြောရဲတယ်၊ အာမခံရဲတယ်။ သူတို့တွေက ကရင်ပေမဲ့ ကရင်အလုပ်မလုပ်ဘူး၊ မင်းအောင်လှိုင်အလုပ်ပဲလုပ်တယ်။ အဲဒီကောင်တွေကနော်။ ဒါ တပ်မဟာ 9 မှာ မလာနဲ့။ လာချင်ရင် တပ်မဟာ 6 မှာ၊ တပ်မဟာ 6 မှာ PDF ဆီကို လာမလား၊ KTLA ဆီကို လာမလား။ KTLA ဆီကို လာလို့ရှိရင် ဆက်သွယ်လို့ရတယ်။ မင်းတို့လူများသိတယ်နော်။ အဲ့လောက်ပဲ ပြောကြားချင်တာ။ ဘိတ်ထားဝယ်မှာကျတော့ ဗိုလ်အဲခွံတို့ဆီမှာ သွားလည်းကောင်းတယ်။ ဒါပေမဲ့ တချို့ကတော့ မပြောတတ်ဘူး။ တပ်မဟာ 1 တို့၊ တပ်မဟာ 5 တို့၊ တပ်မဟာ 2 တို့၊ တပ်မဟာ 3 တို့ကတော့ ဘာပူပင်သောကမရှိဘူးနော်။ ဒါ အန္တရာယ်မရှိဘူး။ အန္တရာယ်ရှိပေမဲ့လည်း နည်းတာပေါ့၊ ပြောရမယ်ဆိုရင်။ အခုန့ၣ် ယအဲၣ်ဒိးတဲနီၤ, အခုန့ၣ် ယကဖးပျးက့ၤဒ်သိးဒုးသုလၢ ပှၤဟဲ comment တၢ် comment အိၣ်တဖျၢၣ်ခံဖျၢၣ်န့ၣ်နီၤ, ပှၤဟဲ comment တၢ် comment ဖိတခါအံၤမုာ်မး, အဃိန့ၣ် ယကဖးပျးသု, တၢ် comment ဖိတအိၣ်ဖျၢၣ်လၢကထိလၢကလးနီၤ, သနာ်က့န့ၣ် အမုာ်လဲၣ်လဲၣ်လီၤ. တၢ်လၢအတမုာ်ဘၣ် ခီကၢ်သိးဒီး အတမုာ်ဘၣ်အိၣ်တဂၤခံဂၤ အ comment ရန့ၣ် လၢမဲာ်ပိန့ၣ် အဃိန့ၣ်အိၣ်ထီၣ်က့ၤလၢမုာ်လီၤနီၤ. အဃိဒုး comment ဒုး ဝၤယ့ၣ် KNU ဝၤယ့ၣ် KNU သက်တမ်းကုန်ပြီ ဘာမှ ဆက်လုပ်လို့ မရတော့ဘူးတဲ့။ ဟုတ်တယ်။ အဲ့ဒါတော့ သိကြတယ်။ ကဲ ယကဖးက့ၤ ယကဖးတၢ် comment ဖိတဖျၢၣ်န့ၣ် အနီၢ်ကီၢ်အဝဲ comment ယၤလိၤလိၤလီၤမးနီၤ, တမ့ၢ် comment လၢပှၤ ဟးဂီၤနာ်က့န့ၣ် ယကဖးဒုးနၢ်ဟူသုယါန့ၣ်, တလိၣ်ဘၣ်ပျံၤဘၣ်ဖုဖု, ဘၣ်ပာ်ကဲက့ၤဒၣ်ကီၢ်သူလ့ၤလီၤ. ဖုဖု ကီၢ်သူလ့ၤ ကီၢ်ခိၣ် အတၢ်သိၣ်တၢ်သီန့ၣ် ယတဆၢမုၢ်လၢ်ဒ်သိး ကညီဒီကလုာ် စၢဖှိၣ်ကရၢ ဘၣ်. ဖုဖုဧၢ, KNU ဆှၢပြါကရၢဒု ပတူၢ်လိာ် ပတူၢ်တန့ၢ်လၢၤဘၣ်. ဒ်သိးမ့ၢ် မင်းအောင်လှိုင် အတၢ်မၤအၢ အသိးလီၤ. မ့မ့ၢ်ကီၢ်သူလ့ၤ အတၢ်သိၣ်တၢ်သီ မ့မ့ၢ်ဒ်သိး KNU အတၢ်ပၢဒု ပတူၢ်လိာ်တန့ၢ်ဘၣ်, ပတသးလီဘၣ် ဖုဖု, တူၢ်တန့ၢ်ဘၣ်. KNU ပၢပှၤခဲအံၤ ကမျၢၢ်လၢကီၢ်သူလ့ၤအပူၤ တဲတၢ်တဘူၣ်နီတဂၤဘၣ်. သုးဖိလၢအဖှီၣ်တဖၣ် ဟိးတဘူၣ်ဘၣ် ခိၣ်နၢ်လၢကဆၢထၢၣ်လၢတၢ်မ့ၢ်တၢ်တီတဖၣ်န့ၣ် ဟိးထီၣ်မၤတၢ်တဘူၣ် မၤတၢ်တဘူၣ်ဘၣ်. ပသုးက့နွံအပူၤ ပသုးက့နွံအပူၤ ခိၣ်နၢ်လၢအဆံးသ့ၣ်တဖၣ်, ခိၣ်နၢ်လၢအဆံးသ့ၣ်တဖၣ်န့ၣ် အသးအိၣ်ကီၢ်သူလ့ၤလီၤ. နာ်က့ KNU GOC သ့ၣ်တဖၣ် ဒိၣ်စိ လီဒိၣ် ဒိၣ်စိလီခီ လီခိၣ်နၢ် ဒိၣ်စိ လီခိၣ်နၢ်လၢအဂ့ၤသ့ၣ်တဖၣ် ဟူးတန့ၢ်ဘၣ် တဘူၣ် တဘူၣ်စ့ၢ်ကီးဘၣ်. အဃိန့ၣ် အဝဲတဲဝဲဒၣ်ရှဲရှဲဖိလီၤ. အဃိန့ၣ် မ့မ့ၢ်လၢသုးက့နွံပူၤဒုး ပှၤလၢအသးအိၣ် ဂဲၤဆၢထၢၣ် ဒုးတၢ်ယၤတၢ်ဒုးအိၣ်စ့ၢ်ကီး သနာ်က့န့ၣ် အဝဲ GOC ခီတၢ်ထဲဂၤအဝဲသ့ၣ် အဃိန့ၣ် ထီဘိန့ၣ်ယတဲလီၤ တၢ်လၢ Johnny ဒီး မီၤဆ့ၣ်သူးခံဂၤန့ၣ် ဖီၣ်လီၤစုမၤသကိးတၢ်လီၤ. နဟူးတန့ၢ် နကွၢ် အဲၣ်စ့ဝါမတၤသ့ၣ်လဲၤနုာ်လီၤန့ၣ် ဘျးဒၣ်ရဲၣ် ဖဲဘၣ်န့ၣ် ယကျိဆူလွံၢ်ခိၣ် ယတသးပ့ၤနီၣ်နီတဘျီဘၣ်. အဃိန့ၣ် ပှၤကီၢ်ချၢ မီၤတမှံတၢ်အိၣ်တဂၤခံဂၤ တဲဝဲလၢနအိၣ်လၢကီၢ်ချၢ နမီၤလီၤတၢ် နတဲဝဲကဒုး ယအိၣ်ကီၢ်ချၢနာ်က့ ယပှၤမၤတၢ်လၢကီၢ်ပူၤဒီဒူၣ်လီၤယၤအံၤ, ယသုးရ့ၣ်အိၣ်ပှဲၤရ့ၣ်လဲၣ်, ယပှၤအိၣ်ပှဲၤကယၤလဲၣ် သုတသ့ၣ်ညါဘၣ်. အဃိန့ၣ် ယအဲၣ်ဒိးတဲဟူဘၣ် ပှၤလၢအကတိၤ တရီတပါယၤန့ၣ်တရၢန့ၣ် ယအဲၣ်ဒိးတဲသုယၤန့ၣ်, အဃိန့ၣ် သုမၤတၢ်သ့ဧါ ဒ်သိးဖုကစၢၢ်မၤ, သုမၤတုၤဧါ ဒ်သိးဖုကစၢၢ်မၤ, သုမၤမ့ၢ်တုၤတလိၣ်သုသီၣ်ဘၣ်. အဃိန့ၣ် ယအဲၣ်ဒိးတဲယၤန့ၣ်လီၤ. တၢ်လၢသုးခိၣ်တဂၤ ကီၢ်ခိၣ်တဂၤ ပှၤခိၣ်ပှၤနၢ်တဂၤ အကလဲၤဒုးလၢတၢ်မဲာ်ညါန့ၣ် မ့ၢ်လဲၤဒၣ်လဲာ်အဖိလံၤတဒုးလဲၤအီၤ သုဘၣ်သ့ၣ်ညါနီၤ. ယအဲၣ်ဒိးတဲဒၣ် ဒီးသုရှဲရှဲဖိခီဖျိလၢသု စစ်တိုင်းမြေပြင် နီၣ်တါ အခြေအနေ တအိၣ်ဒီးသုနီတကပၤဘၣ်အဃိန့ၣ် ယတဲသုဘူၣ်ဒ်န့ၣ်လီၤ. တၢ်လၢနကဲခိၣ်တဂၤန့ၣ် နကလဲၤတၢ်မဲာ်ညါန့ၣ် နဖိနလံၤတဒုးလဲၤနၤဘၣ်. နဖိနလံၤ တထံဂီၢ်တြီနၤလီၤ. အဝဲသ့ၣ်န့ၣ်ကိၢ်ဝဲသး, နမ့ၢ်သံဖဲလၢတၢ်ဒုးပျီပူၤန့ၣ် ဖျဲနံၤတရၢန့ၣ်ဟးဂီၤ, ကန့ၣ်, အဃိန့ၣ်အဲၣ်ဒိးတဲသုဟူဘၣ်သုယၤန့ၣ်, အဃိန့ၣ် တၢ်ဂ့ၢ်ဂုၤဂၤလၢအလီၤတိၢ်လီၤဆီလၢအဂၤဒုး ကတဲယုာ်သုလၢခံတဆၢကဒီး, အဃိန့ၣ် တၢ်သိးတဲသုမုၢ်ကီးလီၤ. ဘၣ်ဃးလၢခံက့ၤဖးဒီး ရၤမတံ ရွှေကုက္ကိုမတၤရၢန့ၣ် ပတၢ်န့ၣ်ဘျးစဲဂ့ၤသးဒီး KNU, KNU ဟီန့ၣ် ဘၣ်တၢ် ယၢၤထီၣ်အမံၤ ကသွံသွံကဖးဖး, မ့မ့ၢ်လၢဆ့ၣ်သူးတဂၤဟီန့ၣ် အဝဲဒၣ် တၢ်လိၣ်ဘၣ်အီၤ, တၢ်လိၣ်ဘၣ်အီၤတပှၢ်ကတၢၢ်, အဃိန့ၣ် တၢ်လိၣ်ဘၣ်အီၤလၢတၢ်ကဟံးအီၤဂ့ၢ်ဝီ, အဃိန့ၣ် တၢ်တခါအံၤန့ၣ် ပမၤဖလီဖလဲတၢ်မ့ၢ်သ့ဒီးဂ့ၤလီၤမးနီၤ, ယအဲၣ်ဒိးတဲယၤန့ၣ်လီၤ. တၢ်ဝဲပတဲလံ, နဖှံတၢ်ချံန့ၣ်တကိးဘၣ်ဘၣ်တအိၣ်ဘၣ်ဘၣ်နီၤ. တၢ်အၢလၢနမၤအီၤန့ၣ် နဘၣ်က့ၤကိးက့ၤတၢ်အၢလီၤ. နမ့ၢ်မၤတၢ်ဂ့ၤဒီး နက့ၤကိးဘၣ်တၢ်ဂ့ၤလီၤ. သနာ်က့န့ၣ် ပဝဲဒၣ်န့ၣ် အခဲအံၤန့ၣ် KNU န့ၣ် အမံၤမ့ၢ်အုၣ်သံ ဘၣ်ဆၣ်သနာ်က့ ပဝဲပ KTLA န့ၣ် ပပူၤဖျဲးဒီး တၢ်သ့ၣ်တဖၣ်န့ၣ် ပပူၤဖျဲးဒီးတၢ်သ့ၣ်တဖၣ်န့ၣ်အဃိန့ၣ် ပသးဆံးသးဂီၤလီၢ်တအိၣ်ဘၣ်. ပမ့ၢ်တအိၣ်လၢသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်ဒံးဘၣ်ဆၣ်သနာ်က့ ပကဘၣ်သူၣ်ဆံးသးဂီၤလီၢ်တအိၣ်ဘၣ်. ဘၣ်မတၤလဲၣ် automatic န့ၣ် ပဖိပလံၤလၢအိၣ်လၢသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်ပူၤန့ၣ် မုၢ်တနံၤန့ၣ် အကလဲၤဝဲဖဲလဲၣ်, ကလဲၤဘၣ်လဲၤဝဲ, မ့ၢ်ပာ်လီၤသးယၤယမ့ၢ်ကညီန့ၣ် ကဘၣ်လဲၤတုၤဖဲကီၢ်သူလ့ၤလီၤ. ကလဲၤဝဲလၢ KNU, KNA အခီပညီတအိၣ်ဘၣ်, KNU န့ၣ် အကီၢ်တအိၣ်ဘၣ်, KNLA အကီၢ်တအိၣ်ဘၣ်, KNU အကီၢ်တအိၣ်ဘၣ်, KYO အကီၢ်တအိၣ်ဘၣ်, KWO အကီၢ်တအိၣ်ဘၣ်. အဃိန့ၣ် ကီၢ်သူလ့ၤလီၤ, ကဘၣ်လဲၤလၢကီၢ်သူလ့ၤလီၤ. တလဲၤကီၢ်သူလ့ၤဘၣ် နမၤတၢ်တန့ၢ်နီတမံၤဘၣ်. အဃိန့ၣ် ဒ်သိးယတဲန့ၣ်လီၤ. လီၢ်ခံကတၢၢ်န့ၣ် ပှၤလၢကဘၣ်ဟဲဖံးဆှံက့ၤ ကီၢ်ပယီၤတၢ်ဂ့ၢ်ကီန့ၣ် မ့ၢ်ကီၤလၤဝါဃးမဲာ်ရၢလီၤနီၤ, အဲကလံး ကဘၣ်ဟဲဝဲ, သုထံၣ်ဘၣ်လီၤ. ဆၢကတီၢ်မ့ၢ်ဘၣ်န့ၣ်တုၤလီၤ. 2025, 24, 25, ဘၣ်တဘၣ် 26 တတုၤဘၣ်, သုထံၣ်ဘၣ်လီၤ. ယတၢ်ဒွးမ့ၢ်တကမၣ်ဘၣ်န့ၣ်နီၤ, သုကဘၣ်ထံၣ်ဘၣ်ဝဲ ကီၢ်သူလ့ၤကီၢ်ဖိၣ်ဃဲ အိၣ်ဒီးသုးသ့ၣ်အလၤကပီၤ, ကီၢ်သူလ့ၤကီၢ်ဖိၣ်ဃဲကီၢ်မိၢ်ပှၢ်, သုကထံၣ်ဘၣ်က့ၤဝဲ, ပှဲၤဒီးသုးသ့ၣ်အလၤကပီၤန့ၣ်အဃိန့ၣ် ပတမၢအလီၢ်တအိၣ်ဘၣ်. ယအဲၣ်ဒိးတဲသုကလီၤနီၤ, တဲဟူဘၣ်သု နိစီၤထီၣ်သုကန့ၣ်လီၤ. ဆူညါတဆၢဒီးမး တၢ်မ့ၢ်ခုသးမး ကလဲၤဒုးက့ၤသုလၢ part three, part three န့ၣ် ကအိၣ်ဝဲဒီးတၢ်ဒုးတၢ်ယၤ, အဝဲန့ၣ် part three ဒုး က့ၤဝဲဒၣ်လၢ န့ၣ်ဝ့အူနူၣ်မတၤလံနၤနီၤ, န့ၣ်ဝ့အူနူၣ်ဒုး ပှဲၤကၠါထီၣ်ကဒီးလံ. အဃိန့ၣ် part three က့ၤလၢ part three, part four, part five, part six ဒုး ဘၣ်ဒီး ကနၣ်သ့နၤ, တုၤလၢဘၣ်န့ၣ်ဒုး ယဆိကမိၣ်ဒုး ပှဲၤကၠါလီၤ. အဃိန့ၣ် ကဘၣ်ကွဲးနီၣ်ခဲလၢာ်လီၤ. ဘၣ်ဃးလၢ ပှၤတစူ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 ၤမၤဝဲဒၣ်န့ၣ် ဘၣ်ကွဲးနီၣ်ဘၣ်က့ၤ. အခဲအံၤနကွၢ်ထံၣ်ဧါ လၢ AA န့ၣ် AA န့ၣ် မၤလီၤဘျၢၣ်ဝဲ အဝဲဒၣ် တခီလၢအစးထီၣ်မၤတၢ်အံၤန့ၣ် မၤလီၤဘျၢၣ်ပယီၤအကဘီအဘ့ၣ်ဆံ မၤလီၤဘျၢၣ်ပယီၤကဘီအဘ့ၣ်ဆံလံ. အဃိန့ၣ် တစှၤဘၣ်, ဖဲပူၤဝံၤ တလါညါကိးန့ၣ် တကျီၤဝဲလွံၢ်ဘ့ၣ်န့ၣ်ဧါ, ဖဲန့ၣ်ပှၤကညီပာ်လၢအကထိဘျဲၣ်. အဃိန့ၣ် ယထံၣ်လၢပှၤတဲလီၤတၢ်ကစီၣ် ပယီၤဖုပှၢ်ဖိခံဂၤတဲတၢ်ကစီၣ်, တဲဝဲဒၣ်လၢ AA န့ၣ် အမၤတၢ်ခဲဂ့ၤမး, အဝဲတဲလီၤနံၤဝဲတဲဟးသၣ်ဝဲ တၢ်မၤဂ့ၤဧါ အဃိန့ၣ် ဒၣ်ထံဖိကီၢ်ဖိန့ၣ် သူၣ်ခုသးခု, တကးဒံးမး သူၣ်ခုသးခုလၢာ်ကဒီး ဒ့ၣ်ဖိညၣ်ဖိန့ၣ် ညၣ်သ့ၣ်တဖၣ်န့ၣ် သူၣ်ခုသးခု, အဃိန့ၣ် အဝဲတဂၤသံကွၢ်ဒီး ဘၣ်မနုၤလၢညၣ်န့ၣ် ဘၣ်သးခုလဲၣ်, ဒ်ညၣ်သးခုဝဲဒီး ကဘီလီၤဘျၢၣ်အကိးဝံၤ ပှၤကညီပာ်လၢ အကထိဘျဲၣ်ဒီး အဃိန့ၣ် ညၣ်သ့ၣ်တဖၣ်န့ၣ် အီၣ်ဘၣ်ကုာ်အီဘၣ်ပှဲၤ ဘီၣ်ထီၣ်သိထီၣ်ဝဲလဲၣ် ပှၤခံဂၤ ယကနၣ်ကိးမုၢ်နံၤလီၤနီၤ. အဃိန့ၣ် ပကတဲအိၣ်တကိးတၢ်ဒီးသုန့ၣ် တၢ်လီၤမးနီၤ. အဃိန့ၣ် ယကက့ၤဟ့ၣ်က့ၤ comment ဖိရၢယဲၢ်, အဃိန့ၣ် တၢ်တဂၤလၢပျးထီၣ်ဝဲဒၣ် စုနၢတဘိလီၤဒီး comment ဖိရၢတဘျုးဂၤဒီးမုာ်မး, comment ဒၣ်, OK OK ကလီၤနီၤ. အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသုကိးဂၤဒဲး ပှၤလၢအဒုးလီၤဒိကနၣ်တၢ် ဒီး comment တၢ်သ့ၣ်တဖၣ်, OK, bye bye, I love you so ကိးဂၤကိးဂၤ.